ဖဲန့ၣ်အံၤ ဟံၣ်ဖိဃီဖိ လုၢ်ဖိထၢဖိ ဒီးပဝဲကိးဂၤဒဲး တၢ်ကွဲမုာ်ပှၤ ကဟဲဒီးပာ်ဖှိၣ်ထီၣ်ပသး ဒီးစံးဘျုးမၤလၤကပီၤကစၢ်ယွၤ, ခီဖျိလံာ်ဖိခံဂၤ တၢ်အိၣ်ဖျဲၣ်ဆၢက့ၤနီၣ်ဒုးဂ့ၤ ဒီးမိၢ် အဃိဒီး ကစၢ်ယွၤကၠိတီဆှံ တၢ်စံးဘျုးစံးဖှိၣ်က့ၤကစၢ်ယွၤ တၢ်ရဲၣ်တၢ်ကျဲၤဒီတကတီၢ်အံၤန့ၣ် ကဆိၣ်န့ၢ်က့ၤပဝဲကိးဂၤဒဲး လၢတၢ်သူၣ်ခုသးခု သူၣ်မံသးမုာ် အီၣ်ကုၢ်အီၣ်ပှဲၤ အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပူၤဒုၣ်ပူၤဒါလၢနၢ်ခိၣ်နၢ်သး မ်ပကစၢ်ယ့ၣ်ၡူးခရံာ်အဘျုးအဖှိၣ် ပၢ်ကစၢ်တၢ်အဲၣ်ဒိၣ် သးမုၢ်စီဆှံအတၢ်ရ့လိာ်မုာ်လိာ် တၢ်ဆိၣ်ဂ့ၤဆိၣ်ဝါ အတၢ်ဃူတၢ်မုာ်တၢ်လၢတၢ်ပှဲၤဒိၣ် မ်အကလီၤဘၣ်လၢ လံာ်ဖိလၢအိၣ်ဖျဲၣ်ဆၢက့ၤအလီၢ်ခံဂၤ ဒီးပုၢ်ဝဲၢ်လၢဒိၣ်ထီၣ်တၢ်ဃဲၤဂ့ၤဂ့ၤ ဒီးမိၢ် ပၢ်လၢမၤသ့ၣ်တၢ်ဂၤတၢ်ဖံးတၢ်မၤ ဟ့ၣ်လီၤသး လၢဆၢလၢကတီၢ်သ့ၣ်တဖၣ် ဒီး အိၣ်တံၢ်ဆွေမျိုး အိၣ်ယံၤအိၣ်ဘူး ခံခီယၢ်ပၤလၢအလိၤ ဃ့ဒီးပဝဲလၢစံးဘျုးကိးယွၤကိးဂၤဒဲးလိၤခဲကနံၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုး.